လၢနမ့ၢ်တဲခဲလီၤ နဘၣ်မၤဘၣ်က့ၤမးအံၤ, နဘၣ်ဝဲမၤတၢ်ကန့ၣ်, ခါန့ၣ်အီၤဒီး အဝဲက့ၤဃီၤအိၣ်ဆိးက့ၤလၢဖးဒိၣ်ဘျီနီၤ, မ့ၢ်ဝဲက့ၤဃီၤအိၣ်ဆိးဝဲ, တၢ်လၢဟဲမံ, ဟဲမံဒံး, ကဟဲမံဘျီဘျီနီၤ, ဟဲမံကိးမုၢ်ဟါလဲၣ်, ကွၢ်လၢနၤလၢန့ၣ်, တၢ်တိာ်ခိၣ်ကၠီဘ့ၣ် လဲၤသးအုးလၢကလီၤပှီၤဒီး လဲၤ သ့တဘၣ်လီၤမး, တဲအီၤတၢ်ယီၤခဲအီၤ, မ့ၢ်မၤကဲဝဲဒီး, မၤမ့ၢ်မၤဘၣ်တ့မုာ်ယဲဘၣ်, မ့ၢ်မၤဘၣ်ဒီး ပကအိၣ်နၢ်ကၠိလၢန့ၣ်နီၤ, မ့ၢ်မၤအိၣ်နၢ်ကၠိလၢန့ၣ်လီၤ, မ့ၢ်မၤ ဝဲဒၣ်, အဝဲဒၣ်တ့လီၤမံမ့ၢ်ဝံၤဒီး ကျီတကးယၤန့ၣ်, တကး, အဝဲကအဲၣ်မၤမး တကဲမၤဘၣ်မၤလၢန့ၣ်တဲကဲ, အဝဲဒၣ်ယီၢ်ဆိခါ အဝဲအဲၣ်အဖုယဲနီၤ, ဖံဖုယဲလီၤ, မ့ၢ်ဟးတဲကြီတၢ်, အပှၤ ဟါ, ပိဝံတံ ယနီၣ်ထိၣ်လၢ အိၣ်တ့ၢ်ဒံး, အိၣ်ဒံး, လၢစကဲလိၤန့ၣ် အိၣ်ဒံး, နီၣ်ထိၣ်လၢနအီၣ်ဝံၤဝဲယၤ, ဂီၤနံၤဟါလၢကတမုၢ်ကိးဒီပုၢ်ဒီဝဲၢ် တၢ်နံၤညါဒီးတကိး, အဝဲမၤဂ့ၤထီၣ်ဒဲးမး, မၤဂ့ၤထီၣ်ဒဲး အဝဲက့ၤမၤဂ့ၤအခါလဲၣ်နီၤ လၢနပျၢ်ဒီးတဲဝဲတၢ်သူတၢ်တကၠီမး ကဲမ့ၢ်မ့ၢ်, ပာ်တၢ်အီၣ်တၢ်အီ တဲဘုဘ့ၣ်ဘုသးနီၤကီနီၤ, ပာ်တၢ်တၢ်ဘုဘုသး, တၢ်တဘၣ်က့ၤမံလၢန့ၣ်မး, တၢ်တဘၣ်က့ၤမံဝဲဝီ, မၤတမ့ၢ်ယိၣ်ဖျၢၣ်မး, တမ့ၢ်ယိၣ်, တမ့ၢ်ယိၣ်ဖျၢၣ်, တၢ်မံလီၤဖျၢၣ်, ခံဖျၢၣ်နီၤကီနီၤ, ကနါလီၤမ့ၢ်ဧါကီ, ကနါဝဲ, free နီၤကီနီၤ, ကဲတမုၢ်ကိးဒီပုၢ်ဒီဝဲၢ်နီၤ ကဲဒၣ်ပကဒုးဟ့ၣ်ကွၢ်ဂ့ၤတမုၢ်ကိးတဆီဘၣ်တဆီနီၤဝဲနီၤ, ဝဲတကနါမုၢ်ကိးဒီပုၢ်ဒီဝဲၢ်နီၤ, အကီ, နတဲကံၣ်ဒၣ်ဟုၣ်ဖိသၣ်မုၣ်လံ, နၤယၤ, ဖိသၣ်မုၣ်ယၤ ဖိသၣ်မုၣ်ဒိၣ်, မၤမၤဖိသၣ်မုၣ်ကဒိနၤ, ဝဲဒုးပှၤမ့ၢ်ပ့းပျဲကျဲဒီး, ဖိသၣ်မုၣ်မ့ၢ်ပ့းကျဲဒီး, မၤဘၣ်လၢၤဝဲလဲၣ်ဒီး, ပ့းလီၤ, ဘၣ်ဆၢ, ဝဲ, တဲဝဲန့ၣ်ဖဲန့ၣ်ကီနီၤ, မ့ၢ်ဝဲန့ၣ်ဖဲန့ၣ် အကၢ်ကိ, ကဲပတ့ဒဲလီၤယၤအံ ၤ, တ့တ့တဘၣ်ဆဲယၤ, ဝဲငါပျဲ ပျဲကျါ, နငါတနံၤစံးလီၤ, အိၣ်တၢ်န့ၣ်, လၢဘျုးပီၢ်လံဒီး, အကဲဝဲဖီၣ်မးနီၤ, ပျဲဒီးပျဲငါညါအံၤ, ငါတမံနီၤတ, ဘၣ်စံၣ်လီၤလၢ 5 နၣ်ရံၣ်နီၤ, ကဲဝဲနီၤ ပတ့ဘျီဒ် ဟဲက့ၤမၤက့ၤ ဒဲးလဲၣ်နီၤ တၢ်လီၢ်အလီၢ်အံၤ, အဝဲမ့ၢ်အဲၣ်မါန့ၣ်မ့ၢ် တၢ်လီၢ်အံၤ အတ့ထီၣ်ပာ်အလီၢ်အံၤ, မၤပာ်ဒဲကနးဒ်အံၤ, ပိာ်ဘၣ်ယဲ, ပှၤနတဲဘျီညါ ထူၣ်ခိတလဲက့ၤ ဝဲလၢသီမံလီၤလံနီၤကီနီၤ, ဖီၣ်ဘၣ်ကၠီအိၣ်တလူၤဝဲဒီး, လူၤဘၣ်ဃုနီၣ်တီၢ်တဘၣ်နီၤကကီ, အကိးဖီၣ်ဘူၣ်ဘၣ်, မ့ၢ်နီၤဝဲနီၤ တမူတကိးနီၤ တၢ်လီၢ်ကမၤဘၣ်လီၤကနး, န့ၣ်သးအိၣ် OK နီၤ တမူတကိးဒီပုၢ်ဒီဝဲၢ်နီၤ ခါန့ၣ်နီၤ ပတ့ဘျီဒ်ကက့ၤပၠးက့ၤဝဲလၢဒဲအလီၢ်လံၤဖျၢၣ်န့ၣ်နီၤ, မ့ၢ်နတဲဃိလီၤဝံၤတက့ၢ်လံ, မ့ၢ်ဝဲကမၤဝဲ, မၤန့ၢ်ခါလီၢ်နီၤ, တၢ်မံလီၢ်တလိၣ်, မၤသးမ့ၢ်ပာ်အီၣ်တၢ်လၢဖျၢၣ်သူကၠီၤဂ့ၤဝဲကဲနီၤ, တၢ်ဖျၢၣ်အီၤဒီးအဝဲဃိဝဲတကုာ်မးနီၤ, လၢနတဲမုၢ်ကၢ်တၢ်ဒီး မၢအိၣ်ဖဲလီၤမး လၢကစၢ်အီၤဒီးပှၤ အိၣ်ဝဲဘၣ်ဒီး အအိၣ်ဝဲဒုးအိၣ်ဝဲမုာ်မး, မ့ၢ်မၤခဲညါမး, လၢခဲညါမးကမၤဘၣ်က့ၤဝဲဒၣ်မး ဒီပုၢ်ဒီပုၢ်ဒီဝဲၢ်နီၤ, ခဲညါမးပကမၤက့ၤ, ကဲဝဲခါန့ၢ်အီၤ ဒီ ဒီပုၢ်ဒီဝဲၢ်ဒီးတ့ထီၣ်ပိာ်ကၠိ, ကဲဝဲခါန့ၢ်အီၤဒီး ပကဟးက့ၤဒိးဟ့ၣ်ကွၢ်က့ၤသုနီၤ, နီတစဲးတမှဲးပှၤ, ဘၣ်ဒိးဟ့ၣ်ကွၢ်ဝဲဒၣ်, ဒီပုၢ်ဒီ OK ဒီးတမူတကိးနီၤ တၢ်လီၢ်ဒုး ဃိဝံၤတက့ၢ်လံနီၤကီနီၤ, ခဲညါမး, ကမၤခဲညါ, မၤမုာ်ဝဲဒၣ်, မၤမုာ်ပြဲလဲၣ်, တၢ်ခါ, တၢ်ကၠူတၢ်လီၤမၤမုာ်မးနီၤ, ဃီဒီးအိၣ်ပာ်လံမးအံၤ, တၢ်လီၢ်ဒုး အဝဲဃိန့ၢ်အခါလီၢ်တက့ၢ်မး, ဃိလီၤဒၣ်ဝံၤတက့ၢ်လံနီၤ, လၢတၢ်သိကၠိကဲမး, ဝဲလီၤတဲာ်အီၣ်ဝဲလၢ တၢ်ခါမ့ၢ်ကီၢ်ကၠိကလဲၤဟဲဒီး ဘၣ်လီၤ, ဒီးဒံဝဲလၢဒံဝဲဒီး ကဲမၤလၢဖျၢၣ်ကိးညါကဲ OK, နတဲပျးလီၤကဲဒီး, နတဲက့ၤ, ဟဲမံကသုကသီတဘျီဘျီနီၤ ဝဲမုၢ်ကီးနီၤ, ဃိဒၣ်ဝံၤတက့ၢ်လံနီၤ, က့ၤမၤထီၣ်က့ၤအခါလၢန့ၣ်ဖျၢၣ်, တၢ်လီၢ်ဒီး, ပမ့ၢ်တဲယၤလဲၣ် ပာ်အီၣ်တၢ်သ့ၣ် အတၢ်အီၣ်တၢ်အီတသူဘၣ်မးနီၤ, တဘျီခီဒီး ဘုဘုသးဘၣ်ကၠီၣ်ယဲနီၤကီးနီၤ, လၢ တၢ်လၢအထူသ့ၣ်နီၤ တမူတကိး အထူသ့ၣ်တအဲၣ်ဂ့ၤတဒိၣ်လၢၤဘၣ်ဒ်ယၤနီၤ အထူသ့ၣ် အဲၣ်ဂ့ၤဘၣ်န့ၣ် အမၤသးနမ့ၢ်ကၠီၣ်ဒုး ထိၣ်ပယါဒ့, လဲၤလီၤပယါဒ့, ထိၣ်န့ၣ် တၢ် အထူသ့ၣ် အထူမ့ၢ်ဘျၢန့ၣ် ကိညါမးနီၤကီးနီၤ မၤဘၣ်ညီမး, ထူဘျၢ လၢနမ့ၢ်တဲခဲနဘၣ်မၤဘၣ်က့ၤမးအံၤ, ဝဲမၤထီၣ်ကန့ၣ်, ခါန့ၢ်အီၤဒီး အဝဲက့ၤဃီၤအိၣ်ဆိးက့ၤလၢဖးဒိၣ်ဘျၢနီၤ, မ့ၢ်ဝဲက့ၤဃီၤအိၣ်ဆိးဝဲ, တၢ်လၢဟဲမံ ဟဲမံဒံး, ကဟဲမံဘျီဘျီနီၤ, ဟဲမံကိးမုၢ်ဟါလဲၣ်, ကွၢ်လၢနၤ တၢ်တိာ်ခိၣ်ကၠီဘ့ၣ် လဲၤသးလၢကလီၤပှီၤဒီး လဲၤ ဘၣ်တဘၣ်မး, ပတဲအီၣ်တၢ်ယီၤခဲအီၤ, ကိးမ့ၢ်မၤကဲဝဲဒီး, မၤမ့ၢ်မၤဘၣ်တ့မုာ်ယဲဘၣ်, မ့ၢ်မၤဘၣ်ဒီး ပကအိၣ်နၢ်ကၠိလၢန့ၣ်နီၤ, မ့ၢ်မၤအိၣ်နၢ်ကၠိလၢန့ၣ်လီၤ, မ့ၢ်မၤဒီးပကမၤဂ့ၤဒီး တဲဒိၣ်ဒိၣ်ဆံးဆံးနီၤ, တၢ်ထူအီၤဒီး အထူအီၤဒီးဂ့ၤလီၤမး, နဆိကမိၣ်န့ၣ် အထူန့ၣ်ဘၣ်ဂီၢ်လီၤ, ထူန့ၣ်ဘၣ်နၤ, အထူန့ၣ်မး နမ့ၢ်ဖၠးတဲာ်, အထူန့ၣ်မး ကဲဝဲနမ့ၢ်ဖၠးတဲာ်က့ၤ, ခီၣ်ထံးတဲာ်လံဧါ, ခီၣ်ထံးဒုးတတဲာ်ဒံးဘၣ်ကီး, တဲာ်ဒံးဘၣ်, ဘၣ်ဖၠးဃူတကုာ်တကုာ်မး, ဘၣ်ဖၠးဃူဒံးမ့ၢ်ဝဲလဲၣ်, လၢအထူခီၣ်ထံးန့ၣ်မး, မ့ၢ်ဖၠးဃူလီၤ နဘၣ်ထုးထီၣ်ခဲလၢာ်လီ ၤ, မ့ၢ်နဘၣ်ထုးထီၣ်ဝဲယၤန့ၣ်မး, အါမၤတဂ့ၤ, မၤလၢသီ မ့ၢ်မၤန့ၣ်, မၤတၢ်အလီၢ်လံၤလီၤ, မၤတနၤဆဲးသီက့ၤ အလီၢ်လံၤလီၤ, အိၣ်ယသးလီၤ, ညါထိၣ်ပယါတဲာ်ဒံး, ဒီးသ့ၣ်ညါထိၣ်ဘၣ်တဲာ်တၢ်, နထိၣ်ပယါဒီး, နထိၣ်ဟူယါလီၤ, လဲၤလီၤပယါ, ကဲဒီးအံၤ တရူးပယါ, ဒီးတရူးနၤန့ၣ် တရူးမ့ၢ်ဟူး, အံၤမၤထူၣ်ဝဲန့ၣ် တရူးနၤန့ၣ်ဒီး, န့ၣ်, ဒီးတရူးနၤန့ၣ်ဒီး တရူးမ့ၢ်ဟူး, အဟူးဒံးဘၣ်အံၤ ဟူးဘၣ် တၢ်လၢဖီခိၣ်န့ၣ် ပှၤမၤဒီးတၢ်တီတဘိဒီး ပှၤတခ့လီၤတၢ်တီန့ၣ်ဒီး, အံၤမၤဟူးဒံးဘၣ်, တရူး, မၤလၢပတရူး တရူးဟူးဘၣ်, မ့ၢ်ဟူးလီၤဒီး, ဝဲနီၤဃိလီၤဝဲဒၣ်ဝဲဒီးက့ၤမၤဘၣ်က့ၤလၢန့ၣ်, လၢပကဒိးဟ့ၣ်ကွၢ်ဝံၤနီၤ, က့ၤဒၣ်တၢ်လီၤ က့ၤဒၣ်တၢ်လီၤ နဘၣ်ဆီၣ်လိၤထီၣ်မး တဲနၤ, ဝဲဒီး, တၢ်လီၢ်ဒီး, တၢ်ကဲဝဲပကမၤန့ၢ်အဖါတ့ၢ်ခိၣ်တီဒီး, ပကွၢ်လၢအဖီလာ်စ့တပံၤမး, ပကွၢ်ဖီလာ်စ့တပံၤဒီး ပတမၤဘၣ်ယါန့ၣ် ဒီးမူကီးဒီပုၢ်ဒီဝဲၢ်နီၤ, က့ၤထီၣ်အိၣ်ပၠးလံဒီး, ဟါ, ဘၣ်က့ၤထီၣ်အိၣ်ပၠးယဲ ဒဲးမီၣ်ဒဲးသီဒီး ဘၣ်က့ၤထီၣ်ပၠးဝဲပူၤထံၣ်ဒံး, ခီဘၣ်သ့ၣ်လိၣ်အကစၢ်ဒဲးဒီး, နကီၢ်တ့ဒဲးခံဖျၢၣ်ယၤဘၣ်, နကီၢ်တ့ဒဲးခံဖျၢၣ်ယၤကဘၣ်အဲၣ်မၤခံဂၤလီၤ, အနီၢ်ကီၢ်ကဘၣ်အဲၣ်မၤခံဂၤ တ့ဒဲးခံဖျၢၣ်, န့ၣ်ယၤဘၣ်က့ၤထီၣ်ပၠးဝဲယၤ, တဲမၤလၢဂီၤယၤ, ဒီးနတဲမဟါညါမၤတမုာ်လီၤ, ဒီးတအါဘၣ်န့ၣ်ဒီး တၢ်လၢပမၤဘၣ်ဒီးယၤန့ၣ်တၢ်လီၤ, ဒီးလၢဘၣ်, မ့ၢ်မၤလၢဂီၤဒီးမၤလၢဂီၤယၤတလိၣ်, မ့ၢ်ဧါ, တဲလၢနမၤနပ့ၢ်ဘၣ်ဝဲဒီးတလိၣ်, မၤနပ့ၢ်, မ့ၢ်ဧါ, ဖဲလဲၣ်, မ့ၢ်ဝဲလၢ ပဟဲဘှံး, အကဲဝဲဒၣ်ပဟဲအိၣ်ဘှံးအိၣ်သါ ပဟဲခးသံဒံးဧါ, န့ၣ်ပလဲၤဘၣ်ကျဲန့ၣ်, မ့ၢ်ဘၣ်ယၤဒီးယပျဲမုာ်ဘၣ် ယထဲးလီၤတဲာ်ဝံၤတၢ်တၢ်, တဲမး ဒီပုၢ်ဒီဝဲၢ်လိၣ်ဘၣ်, ပဟဲမံအိၣ်ဘှံးအိၣ်သါဒ်ယၤ ပှၤမၤတၢ်မုၢ်ဆါခါဝဲ, တနၤ အံၤတဲလၢတမုာ် ပဟဲအိၣ်မုာ်န့ၣ်နီၤ, အခုၣ်ဒီးနီၤ, အခိၣ်လၢယၤမၤသးခုၣ်ကဲနီၤ, ဟဲမံအီၤ, free လီၤ, ဟဲယၤဘၣ်မၤဒိၣ်ဖဲတကုာ်လံ, တၢ်မံၤလီၤ, တၢ်ဖီတၢ်လီၤ, လၢန့ၣ်ဖျၢၣ်ကလဲၤမံဘျီဘျီ, လၢဖျၢၣ်မံဘျီဘျီ, ယတ့ခါလၢၤဘၣ်, တ့ခါလၢၤဘၣ်, တၢ်ဖျၢၣ်မံယၤလီၤ, တ့ကျီဒ်ဒီး, ကက့ၤမၤက့ၤအခါလဲၣ်န့ၣ်နီၤ, ယတဲကိးလၢ, ကိး, တကဲအီၤ, နတဲတနံၤညါနမၤမုာ်ဒံးဘၣ် ဘၣ်မ့ၢ်ယၤန့ၣ်အဃိ, မၤမုာ်ဒံးဝဲလၢ, မၤလၢဂီၤနီၤ, မၤလၢဂီၤ, ဝဲ, ဘၣ်ဆီၣ်လိၤဆီၣ်ဃီၤထီၣ်က့ၤနီၤ မ့ၢ်မၤဘၣ်မူနီၣ် မူကိးဒီပုၢ်ဒီဝဲၢ်နီၤ, ပှၤဆိကမိၣ်သးကဟဲ, မ့ၢ်သ့ၣ်ညါဃိလီၤဒဲယၤ, ပဟဲဝဲဒီးနီၤ, လၢထုးထီၣ်ဝဲတၢ်ဖိတၢ်လံၤအဘုသး အဘုဘ့ၣ်ဘုသးဒုးအိၣ်တ့ၢ်နီၤ မူကိးဒီပုၢ်ဒီဝဲၢ်နီၤ, မ့ၢ်တၢ်လိၣ်ဒုးဃိလီၤ, ပှၤနဃိလီၤတကုာ်ယၤဖျါမုာ်ဆ့ဂီၤတဂီၤ, န့ၣ်ထဲးထီၣ်ဝဲန့ၣ်ဧါ, ဝ့ၢ် ဝ့ၢ်, ဆိကမိၣ်ထါမဒါဒီး အတဲဘၣ်ကိး, ပှၤခူၣ်လီၤဝဲပူၣ်လီၤတကုာ်, ဝဲနီၤ ကနၣ်လီၤမူတကိး, ပှၤကနၣ်ဒုးကနၣ်ဘၣ်လၢန့ၣ်ဖျၢၣ်ဒုး ပှၤတ့န့ၢ်အခါဒီး ပကဘၣ်က့ၤဒိဟ့ၣ်ကွၢ်ဝံၤတမူတကိး ကဲဖိနီၤကီနီၤ, ဝဲနီၤ, တၢ်အထူမိၢ်ပှၢ်မးက့ၤလံယဲကိး, တၢ်နံၣ်အါလံယဲဒီး, အထူမိၢ်ပှၢ်မးက့ၤလံယဲဒီး နကွၢ်တၢ်တကျါ, အလိၤထီၣ်လဲၣ်ကိး, ကဲဝဲဒၣ်နီၤ တမူတကိးနီၤ, သုမ့ၢ်အဲၣ်ဒိးလၢ, ကဲဝဲဒၣ်ပတ့ကျီဒ်အမုၢ်သးဟဲက့ၤအိၣ်ဒါက့ၤလၢအဒဲတဖျၢၣ်လီၢ်လီၢ်ဒီးနီၤ ဒ်သိး, အကဲဝဲနတဲပယါဒ်ကိး, ဒ်သိး, အကစၢ်တဲမုၢ်ကီးန့ၣ်နီၤ, တဲဝဲတမူတကိးဒီး မ့ၢ်ဆီၣ်ထွဲအီၤတစဲးန့ၣ် မ့ၢ်ဒုးဘၣ်သ့ၣ်သ့ၣ်န့ၣ် ကဟဲက့ၤမၤဂ့ၤထီၣ်ဝဲဖဲဒဲး, နီၤကီနီၤ, ကဘၣ်ဟဲက့ၤမၤဂ့ၤထီၣ် ကဘၣ်ဆီၣ်လိၤထီၣ်ဆီၣ်ဃီၤထီၣ်နီၤ, ကဘၣ်မၤဘၣ်ထီၣ်စဲးဖိနီၤ, ဝဲမူခိၣ်တၢ်ဃံဘၣ်ထံးအီၤ တၢ်မ့ၢ်တၢ်ခါန့ၢ်အီၤဒီး ကဲဝဲ ကဲမူခိၣ်စူၤမူခိၣ်အုၣ်ဒီး, အဝဲကဲမၤဆိက့ၤဒၣ်လၢန့ၣ်တစဲးဖိနီၤ, ကဲပာ်အီၣ်တၢ်အီၣ်တၢ်အီ, မ့ၢ်တၢ်ဖျၢၣ်သ့ၣ်ကဟဲမံဝဲဒၣ်ဘျီဘျီဒီး တမူတကိးဒီပုၢ်ဒီဝဲၢ်, ခဲမနၤကဟဲမံဝဲဒၣ်ဒီးနီၤ, ဝဲဒုးတၢ်ထံၣ်ညါဒီး, ဝဲဒုး, ကစၢ်မ့ၢ်မူသံးဒုး ဝဲဒုးလီၤဃီမ့ၢ်တဘၣ်ဒီးပြီၤ, စ့စ့ဖိလီၤဒီး, ဖဲဖံဒါကဆိးလီၤ, ပထံၣ်ယဲဒီးနီၤ, တမူတကိးဒီးဝဲ, ပှၤဃိလီၤဒီးတကိးယၤဒီးသးဝဲလၢ ယကဟဲဃိလီၤစၢၤဧါဒီး, ကိးန့ၣ်တထံၣ်နၤဟီ, မ့ၢ်ဧါ, ပဒ်လီၤယၤ, က့ၤခီလိၤလိၤန့ၣ်, က့ၤခီလိၤလိၤန့ၣ်, လၢပာ်သ့ၣ်တၢ်, နဆၢသၢတသ့နီတပူၤလၢတၢ်တပာ်တၢ်နီၤ, တၢ်ကဲဝဲလီၤပှီၤဒီဖျၢၣ်တမူတကိး ပမ့ၢ်တဲလၢတၢ်ကတိၤလီၤန့ၣ် ကဲဝဲပဘၣ်ဘှီဒီဖျၢၣ်လံမး, နီၢ်ကီၢ်နီၤ, အဂၤအိၣ်ဝဲလၢနီၢ်ကီၢ်ဒီး, အထူၣ်တဲာ်လၢာ်လံ, ထူၣ်အပၢၢ် လၢန့ၣ်က့ၤတ့ဝဲလၢန့ၣ်ဖျၢၣ်ဒ်အန့ၣ်, လၢခိၣ်လါကီဖျၢၣ်န့ၣ်မၤက့ၤဝဲ, တဖျၢၣ်န့ၣ် တဖျၢၣ်ဘၣ်က့ၤပာ်ဆိတၢ်အီၣ်တၢ်အီနီၢ်ကီၢ်နီၤ, ဖိဒိၣ်ဒဲကစၢ်ဒဲဒုးကဘၣ်မၤဂ့ၤထီၣ်ဒဲးနီၤ, ဝဲန့ၣ်, ပတဲ, ပမ့ၢ်တဲလဲၤတၢ်ဆိၣ်ဂ့ၤဆိၣ်ဝါမ့ၢ်ဟဲဒီး ပဘၣ်မၤဂ့ၤထီၣ်ဒဲးနီၤ. အဝဲက့ၤဟ့ၣ်ကွၢ်ဝံၤအဒဲလၢနဖျၢၣ်ဒုးဝံၤလံနီၤ, တဖျၢၣ်ဒုး, ကဘၣ်မၤဘၣ်ထီၣ်ဒဲးနီၤ, ခိးကွၢ်ဝဲတၢ်တနံၣ်ညါတၢ်ယီၤထီၣ်နီၢ်ကီၢ်နီၤ, မ့ၢ်ကၠီဒုးဒီးနီၤ, ဘၣ်မၤဘၣ်ထီၣ်ကဒါ, ခါန့ၣ်အီၤဒီး, ကန့ၣ်မး, တၢ်ကဲဝဲ, တမူတကိးလၢမ့ၢ်ကွၢ်ဘၣ်ဒီး မ့ၢ်သူၣ်ကညီၤသးကညီၤပှၤဒီး ကမၤစၢၤပှၤယါနီၢ်ကီၢ်နီၤ, သ့ၣ်ဖိဘှီၣ်ဖိဒီး ပကစၢ်မၤန့ၢ်လဲၣ်နီၤ, ပမၤန့ၢ်ဒီးပှၤကူပှၤကညီ, ဝဲဒီး, ကမၤက့ၤလၢသီ, ကတ့ထီၣ်က့ၤအလီၢ်အလီၢ်ဒီး တ့ဝဲတဝံၤမူကိး ယဟဲလီၤဒၣ်ဘၣ်, ကဲဒၣ်ဘၣ်ဆၢဘၣ်တီၤယဲလီၤဝဲနီၤ. အလီၢ်လီၢ်, မၤဝဲလၢဖျၢၣ်ဒံးဧါ, ကနၣ်, ကဲ က့ၤဒီး, က့ၤဒီးလၢဒဲးသီပူၤန့ၣ်, ပမ့ၢ်က့ၤထီၣ်ဒီးနကလဲၤဝဲလီၤ, သုးခီၣ်ခီၣ်ဖံး, သုးခီၣ်ခီၣ်ဒီးနထီၣ်လၢကါပူၤ, ထီၣ်ကါဝဲလၢကါအိၣ်ဖဲန့ၣ်, လၢန့ၣ်ခီၣ်ဖံးလၢန့ၣ် က့ၤဃီလၢဃီခီၣ်ထံးန့ၣ်, ကိးဖုဒ့တၢ်အုးဒ့တၢ်, ကိးဖုဒ့, ကၠီခီၣ်ဖံးအိၣ်ဖဲလီၤမး, ကၠီဒ့လံ, ဒံၣ်ဒီး ကၠီဒၣ် လၢဝဲလဲၣ် တၢ်လၢကိးဒီး အိၣ်ကိးကါခိၣ် နဆါစံးလီၤ ဟးကီး ကါခိၣ်နဆါစံးလီၤ ဆါနီၣ်ဘၣ်ဝဲ ပှ့ၤကဲဝဲလဲၣ်နီၤ ကဲဒီး လီၢ်ခံ ဘၣ်ပိာ်လဲၣ် ဖီၣ်ထီၣ်ခီၣ်ဖံးန့ၣ် ပှၤတၢ်တပၤ ကစၢ်တၢ်တပၤ သ့ၣ်ခိးခီၣ်ဖံးလဲၣ် သ့ၣ်ခိးခီၣ်တၢ်လဲၣ် သ့ၣ်ခိးကၠီတကဲဒီး ထီၣ်ဒဲပူၤမုာ်ဘၣ်ဒီးဘၣ်အၢယၤ ပှၤသ့ၣ်ခိးဝဲခီလဲၣ် ဝ့ၢ် ဝ့ၢ် ဒဲမုၣ်ခိၣ်ဘ့ၣ်တစူၤလၢၤဘၣ်လဲၣ်ဒီး ဝံၤလံ နကနီၤ ကဲဒၣ်မ့ၢ်တၢ်တပၤဒီး ပှၤဒူၣ်ဝဲဒၣ်ဝံၤလံနီၤ တမူတကိးနီၤ, မ့ၢ်နဲဒၣ်နဟဲတ့က ဖုကျီဒ်ဒဲယၤ, တၢ်တပၤဒီးဒူၣ်ဝံၤနီၤ လၢပှၤဘၣ်ဒူၣ်ဝဲတၢ်တပၤ, ပှၤတၢ်တပၤနီၤ, တၢ်တပၤဟဲနီၤ, တၢ်အိၣ်တ့ၢ်က့ၤခံပၤသၢပၤနီၤ. လၢတၢ်အုးယါလံန့ၣ် လ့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 ကီး, အိၣ်သုးဃီၤလၢန့ၣ်, ဝံၤယၤဒၣ်ကီး, ကျၢပာ်လံ, အီၣ်ဘျီဘျီ, ကိးနံၤညါတ့ၢ်နခါဝံၤယၤဒီးနီၤကီးနီၤ, ဝံၤနီၤ. တၢ်ကိးန့ၢ်က့ၤပှၤမံၤအကိးမ့ၢ်မုာ်နီၤ လၢတၢ်အုးဒီးကွၢ်လီၤတၢ်အုး, ကိးမုၢ်ကီးနီၢ်မ့ၢ်နၤလီၤကီး, ဝဲနီၢ်မ့ၢ်နမနုၤလဲၣ်, အမ့ၢ်နၤလဲၣ်, ဝ့ၢ်, အပုၢ်အဝဲၢ်ကျၢၤဝဲဒီး, တဲဝဲန့ၣ်, ဝ့ၢ်ဝ့ၢ် နတၢ်န့ၣ် နကွၢ်လီၤကဖျီလီၤ, ကဖျီလီၤ. အမ့ၢ်ဝံၤန့ၣ် တၢ်န့ၣ် ဟဲအိၣ်တကၠီလဲၣ်ဒၣ်, မ့ၢ်တအီၣ်မ့ၢ်ဝံၤကိးသရၣ်ဝဲဒၣ်ကွၢ်. ပပုၢ်နီၣ်ဝံၤဧါဒၣ်, ပပုၢ်နီၣ်ဝံၤဧါ, ဝံၤဝံၤဝံၤလၢာ်န့ၣ်နီၤကီးနီၤ, ဟဲအိၣ်နီၤကၠီလံ, free လီၤ, ဘၣ်အီၣ်မနုၤလဲၣ်, ဘၣ်သးအီၣ်မနုၤလဲၣ်, တဲဘၣ်နကၠီ, ဘၣ်သးအီၣ်ကိၢ်ဧါ, ဘၣ်သးအီၣ်သ့ဧါ. ဝ့ၢ် အီၣ်န့ၢ်ကိးမံၤဒီး, ဖုဖု ဘၣ်လဲၤမၤဒီးဖးဒ့ဘျီ, ဘၣ်ယီၤနၢ်ဆိၣ်ကျါ တဲဖုဖုယီၤနၢ်ဆိၣ်ကိး, မ့ၢ်လံၣ်ကိးဒီး ပာ်လံဒီး, ပာ်လံဒီး, ဘၣ်လံ ဘၣ်လံဒီး, ဝ့ၢ် မၤလီၤဘၣ်, မၤသၢပီၢ်ပှ့ၤလီၤ, ဆူၣ်လီၤယါဖံဧၢ. Sorry လီၤဒီး, မၤခံပီၢ်လၢ, မၤလီၤဘၣ်, တၢ်အီၣ်လံ မ့ၢ်ကိးဒီပုၢ်ဒီဝဲၢ်လဲၣ်, တၢ် နမၤန့ၢ်အီၤကြဲးပိာ်လၢပၢ်လီၤ. နကဲသရၣ်ယၤဒီး နဘၣ်လိၣ်မၤနီတမံၤဧါနကီနီၤ. ဘၣ်ကွၢ်ဆွဲပျဲၢ်ဖိ, မ်ကိးဒီးပုၢ်ပုၢ်ဒီး လဲၤဖီၣ်စၢၤဒီး, လွးဒီး, ကလွးအံၤဒီး, လၢတကိးပျဲအိၣ်လၢဂၤဒီး, နီၣ်တၢၢ်, ကဲပျဲၢ်တဂၤ, ပျဲၢ်စုက့ ပျဲၢ်စုထွဲ, မၤပျဲၢ်လၢတဂၤယဲဒၣ်အံၤ, နဖိခံကုၢ်အီၣ်သးဒီး ကုၢ်အီၣ်လၢဝဲလဲၣ်. ဝံၤဖဲန့ၣ်ဒီး, မၤလၢသီ, နီၢ်ကီၢ်နီၤ, ဝံၤ, နပျဲၢ်ကျါတနံၤသၢပီၢ်သၢပီၢ်သၢပီၢ်ပြးနီၢ်ကီၢ်နီၤ, မၤပုၢ်ပုၢ်သၢပီၢ်ယဲ, တၢ်ခံပီၢ်ယဲခံ, ဆီလဲလီၤလီၤ ပုၢ်ပုၢ်, ဆီလဲလီၤလီၤ, လဲလီၤ, အိၣ်ကိးနကၠီၤခီ နတၢ်ဖိတၢ်လံၤလၢာ်လံဧါ, အိၣ်တ့ၢ်ဘုသးဒံးဘၣ်ယၤနီၤ. Free လီၤ, ခးန့ၢ်ဆီမံၤဘ့ၣ်ဒီး အဖုစဲးဒၣ်ဘၣ်, အဖုသ့ၣ်န့ၣ်, ဝဲဒၣ်, အဝဲဒၣ်တ့လီၤမံမ့ၢ်ဝံၤဒီး ကျီတကါယၤန့ၣ်, သၢကါ, အဝဲကအဲၣ်မးမး တကဲကအဲၣ်မး ဘၣ်မၤဂ့ၤဒီးန့ၣ်တဲကဲ, အဝဲသူၣ်အီၣ်ဆိခါ တၢ်နံၤညါ တၢ်ကဲန့ၣ်တကိးပျဲဒ်, တၢ်ကဲန့ၣ်ဖုပျဲဒ် မ့ၢ်ကန့ၢ်သၢပီၢ်ယၤ, ယဲၢ်ပီၢ်, ကဲတၢ်လီၢ်ခံန့ၣ်န့ၢ်အါယၤ မ့ၢ်ခဲလၢာ်, လီၤဘျါဒီး ကီၢ်ဆီ ပှၤတၢ်တပာ်သ့ဝံၤပဲ အိၣ်ခိးဆီနဲကီး အိၣ်ခိး ကၠီၣ်ပၠးတကိး ဆ့ၣ်နီၤကွၢ်ပျဲၢ်ဖိ ကဲခိၣ် ခိၣ်ခိၣ်ကၠိပတၢ်လီၤလၢကါဝံၤဒီးဘၣ် ပှၤခိၣ်ခီၣ်ထံးဘၣ်အိၣ်ဃာ်မးမးလီၤဒီး ဖု ဘၣ်ဟ့ၣ်ဖံ တဲကၠိဖိဒီး အိၣ်ကီး အမ့ၢ်သံပာ်မးစ့အိၣ်တ့ၢ်အီၣ်ကးကးယၤ မုာ်ဒံး ပျဲဒၢထံယၤတအိၣ်ဒီး လပ့ဘၣ်နီၤ စလးဘ့ၣ်ကအုတၢ်အု ဘၣ်လၢကီးန့ၣ် တၢ်တပၤဒီးဘူးလီၤဘူးလီၤလၢကဝံၤလံ တမူတကိးဒီပုၢ်ဒီဝဲၢ်နီၤ, နခိၣ်ဖျီအိၣ်လၢန့ၣ်, ဟးတၢ်နခိၣ်ဖျီကျးဒၣ်ကျးဒၣ်ယၤလဲၣ်. ယနီၣ်ထိၣ်လၢ အိၣ်တ့ၢ်ဒံး, အိၣ်ဒံး, လၢစကဲလိၤန့ၣ်အိၣ်ဒံး, တ့ကါ တ့ကါ, ယီၤဖး ပှၤတၢ်ကသးလီၤဘိလၢာ်နီၤ ယလီၤယၤ, တၢ်ပာ်ဒီးအိၣ်တ့ၢ်ဒံးလၢတက့ၢ်, တၢ်လီၢ်အဒိတဒိၣ်ဘၣ်နီၤ, တကုာ်ဒီး တဲဂီၤနံၤဟါလၢဂ့ၤကီး, အဝဲအဲၣ်အဖုယဲနီၤ, အပှၤကိးလၢဘဲကျိး နတဲကိးလၢမၤဘူၣ်ကျီဒီး, ဖဲမဟါဝဲဟ့ၣ်ယၤအိၣ်ခံဘိသၢဘိ, အ့န့ၢ်ဝဲယၤလီၤ, တဲမ့ၢ်အိၣ်ပှဲၤပှဲၤဒီး, အါဖးဒီး, ဟါ, ပိဝံတံ, ပၢ်လၢနပုၢ်ဒ့ကွၢ်ထီၣ်နမဲာ်သၣ်ယဲ, အီသ့ၣ်န့ၣ် နဘၣ်အီၣ်မ့ၤမးကီး. ဝဲတၢ်ကန့ၢ်သ့ဂီၤတကိးယၤယီၤန့ၣ်, အီတနၤမ့ၢ်တ့န့ၢ်ဘၣ်ခါကန့ၢ်သ့ဂီၤတကိးယၤဒီး, ဟါ, န့ၣ်ဒ်အကီ, ပတဲဝဲပဟဲကၠီၤကၢ်တရံးလီၤ. န့ၣ်ဒ်ပှၤတအီၣ်ဘၣ်, ဒ့, တၢ်အဝဲအီဝဲတဝံၣ်ဒီး, အဝဲဖျၢၣ်န့ၣ် ပာ်က့ၤယၤန့ၣ် တကုးယၤန့ၣ်နီၤကီးနီၤ, အိၣ်ဒၣ်ဝဲတကုးယၤန့ၣ်နီၤ, အံၤမ့ၢ်လဲၤဘၣ်လၢန့ၣ်မးနီၤ, နဃိအါထီၣ်ဒီး နဃိအါထီၣ်လၢဝဲလဲၣ်. ဖဲလဲၣ်, အခီၣ်လီၢ်လိၣ်န့ၣ်, ဒီးလိၣ်ဘၣ်နတဲ, အတမ့ၢ်နက့ၤဖီဒၣ်လၢဒီး, ဘၣ်လိၣ်မၤဘၣ်ဒီးဘၣ်, လၢနတဲခိးကွၢ်လၢတၢ်ယီၤထီၣ်ခဲကိးယၤ, မ့မ့ၢ်နမ့ၢ်က့ၤမံ က့ၤမံအိၣ် က့ၤဟးအိၣ်မုၢ်ဆါခါတဖျၢၣ်တဖျၢၣ်က့ၤအိၣ်သ့မး. ပှၤနဖီမုာ်ဘၣ်ကီး တမုာ်ဘၣ် နဘၣ်က့ၤဟံးပနီၣ်ဒိနကၠီၤဝ့ၢ်ပှၤမၤမုာ်ဘၣ်. ကဲကဲလၢ, ခဲမးလဲၣ်, ခဲဘၣ်. ဒီးအမိၢ်ပှၢ်တကုးန့ၣ် အိၣ်ဒၣ်ဝဲယၤန့ၣ်ဒီး ပိာ်ဘၣ်လံဒီး, ပမ့ၢ်မၤဘၣ်ဝဲ ဘၣ်မၤဘၣ်မုာ်နီၤလီၤ.